ဂီၤလၢအဂ့ၤ, ဂီၤလၢအဂ့ၤ, သမူသကိးပုၢ်ဝဲၢ်နၤ ကၠီဒ့မုၣ်ဒ့ခွါ မိၢ်ပၢ်သရၣ်သမါခဲလၢာ်, မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်. မ့ၢ်ဒၣ်တၢ်ဆၢဂ့ၤဆၢဝါသုလီၤ. တနံၤညါအံၤ တဟါညါအံၤ အဲၣ်ဒိးတဲဝဲဒၣ်တၢ်ကစီၣ်တကဲးဖိ အဲၣ်ဒိးဒုးသ့ၣ်ညါ ဒုးသ့ၣ်နီၣ်လိာ်သးတၢ်ကစီၣ်တကဲးဖိန့ၣ်လီၤ. တၢ်ကစီၣ်ဒ်တမ့ၢ်ဒၣ်လၢအလီၤတိၢ်လီၤဆီဘၣ်, မ့ၢ်ဒၣ်တၢ်ကစီၣ်ဒ်အညီနုၢ်ညီဃၢ်အသိးန့ၣ်လီၤ. တၢ်ကစီၣ်တၢတၢတခါ သုးက့သၢမ့ၢ်နီၤ, တၢတၢတခါန့ၣ် သုးက့သၢ လဲၤခးဝဲဒၣ် ပယီၤ အဝဲန့ၣ်န့ၣ် အိၣ်ပဲာ်စိမ့ၢ်နီၤ, လဲၤထီၣ်န့ၢ်ဝဲဒၣ်အိၣ်ပဲာ်စိ, ဒီးအဝဲန့ၣ်ပယီၤန့ၣ်သံဝဲဒၣ်သၢဂၤ, ဒီးပကတဲလၢ ပယီၤန့ၣ်က့ၤစံၣ်, က့ၤစံၣ်ကဒါကွံာ်ဝဲဒၣ်ဆူယံာ်ဒွ့ကိတပၤန့ၣ်လီၤ. ဒီးပယီၤန့ၣ်ဖဲက့ၤလၢကျဲအခါ ပှၤခိးယွဲဒီးမ့ၣ်ပိၢ်ဒီးသံဝဲဒၣ် ပှၤ 20 ဘျဲၣ်န့ၣ်လီၤ. အဝဲန့ၣ်တခါ, ဆူညါတခါန့ၣ် အဝဲ KNLA PDF သ့ၣ်တဖၣ် ဘၣ်မနုၤဃိလၢအခးဝဲဒၣ်ဘူၣ်ဘံၣ်လဲၣ်, ဒီးလၢပှၤဘူၣ်ဘံၣ် အပှၤပိာ်ထွဲခံသ့ၣ်တဖၣ် တဲတရီတပါဝဲဒၣ် တၢ်ဒ်လဲၣ်န့ၣ် အဝဲန့ၣ်န့ၣ် တဲဝဲဒၣ်ဒ်န့ၣ်လီၤ. ဒီးဆူညါတခါ ခဲအံၤန့ၣ် အဝဲ အံရၣ် တပျံၤဝဲဒၣ်အမဲရကၤနီတကဲးဘၣ်. ဒီးလၢအံၣ်စရ့လးဒုးဝဲဒၣ် တၢ်ဒ်အဃိသတးန့ၣ်န့ၣ် အဝဲ Russia တတူၢ်လိာ်ဝဲဒၣ် တၢ်ဒုးတၢ်ယၤဝဲဘၣ်န့ၣ်လီၤန့ၣ် အဝဲတၢ်လၢယအဲၣ်ဒိးတဲအီၤသ့ၣ်တဖၣ်န့ၣ်လီၤ. ဒီးတၢ်ကစီၣ်အဂုၤအဂၤစ့ၢ်ကီး တနီၤန့ၣ်ကဟးထီၣ်ဝဲဒၣ်န့ၣ်လီၤ. တၢ်ကစီၣ်တၢတၢတခါန့ၣ် အဝဲ ယဟံးန့ၢ်အီၤလၢ ခ့သံ sorry, Salween Press အပူၤန့ၣ်လီၤ. ကွဲးလၢဒၣ်တဂီၤညါအံၤလီၤ ဖဲအပူၤကွံာ် 6 မံးနံးလီၤ. ကွဲးဝဲဒၣ်ဒ်လဲၣ်န့ၣ် အဝဲ KNLA သုးက့သၢ ကွဲးဒၣ်လၢ မူမြို့နယ် နီၢ်နီၢ်ဆိကမိၣ်သးကဘၣ်မ့ၢ်လၢ လၢၢ်ဒိၣ်ကီၢ်ဆၣ် မူမြို့နယ် န့ၣ်လီၤ. ကမ့ၢ်လၢမူကီၢ်ဆၣ် ပယီၤအသုးလၢအအိၣ်ဝဲဒၣ်ဖဲပကတဲယံာ် အဝဲန့ၣ်န့ၣ် အိၣ်ပဲာ်စိမ့ၢ်နီၤ အဝဲသ့ၣ်တဖၣ်န့ၣ်ဆီလီၤသး ဒီး KNLA ဒီး PDF သ့ၣ်တဖၣ်လဲၤခးအီၤ ဒီးဖဲထီၣ်န့ၢ်ဝဲဒၣ်အဆၢကတီၢ်န့ၣ် ပယီၤသုးန့ၣ်သံတ့ၢ်ဝဲဒၣ်ဖဲန့ၣ်သၢဂၤ, သံတ့ၢ်ဝဲဒၣ်သၢဂၤ, ဒီးပယီၤန့ၣ်ဃ့ၢ်ထီၣ်ဝဲဒၣ်, ဒီးဃ့ၢ်ဝဲဒၣ်ဒီးဖဲလၢအက့ၤ လၢကျဲအဆၢကတီၢ်န့ၣ် ဒီးဖဲအက့ၤစံၣ်အဆၢကတီၢ်န့ၣ် ပှၤခးအီၤဒီး drone ဒီးပှၤတၢၤအီၤဒီး drone ဒီးပှၤခိးယွဲအီၤဒီးသံဝဲဒၣ် 20 ဘျဲၣ်န့ၣ် တၢ်ကစီၣ်အါထီၣ်န့ၣ်လီၤ. ဒီးပယီၤအသုးတခီန့ၣ် ဆီလီၤသးဖဲ အဝဲန့ၣ် အိၣ်ပဲာ်စိတဘူးလၢၤဘၣ် ဒီးက့ၤဆီလီၤကဒါက့ၤအသးဆူ အဝဲန့ၣ် ယံာ်ဒွ့ကိတခီပၤနီၤ, ယံာ်ဒွ့ကိန့ၣ် လၢညါဖု အဝဲဒိၣ်ဆၢဂ့ၤ ဖုအသဝီန့ၣ်လီၤ. အဝဲန့ၣ်မ့ၢ်ဒၣ်တၢ်တခါလၢ ကအဲၣ်ဒိးပာ်ဖျါနီၤ အဲၣ်ဒိးတဲဖျါထီၣ်စ့ၢ်ကီးန့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် DKBA အပှၤလၢအိၣ်သူၣ်လီၤသးသုးက့တၢ ဒီး သုးပာ်ဖှိၣ်သ့ၣ်တဖၣ် ဒီးအဝဲန့ၣ်န့ၣ် ပကတဲလဲၣ်န့ၣ် KNLA ဒီး PDF သ့ၣ်တဖၣ်လဲၤခးအီၤန့ၣ် တၢ်ဂ့ၢ်တၢ်ကျိၤန့ၣ်အိၣ်သၢ, တၢ်ဂ့ၢ်တၢ်ကျိၤမ့ၢ်တအိၣ်ဒီးပှၤကလဲၤခးအီၤဝဲလဲၣ်. တၢ်ဂ့ၢ်တၢ်ကျိၤဒီး အဝဲဟးအိၣ်ဆီလီၤသးန့ၣ် ဟးအိၣ်လၢပယီၤကဆိး ပယီၤကဆိး ပယီၤကဆိးကန့ၣ် ဘျီဒီးကဲအီၤတၢ်ကီတၢ်ခဲလၢအဝဲန့ၣ် ပှၤပၢၢ်ဆၢတၢ်ဖိသ့ၣ်တဖၣ်အဂီၢ် ဒီးကဲတၢ်ဘံၣ်တၢ်ဘၢ အခီပညီန့ၣ် ကဲထီၣ်ဝဲဒၣ်တၢ်မၤဘၣ်ဒိတၢ်ဘံၣ်တၢ်ဘၢလၢအဝဲန့ၣ်န့ၣ် ပှၤပၢၢ်ဆၢတၢ်ဖိသ့ၣ်တဖၣ်အဂီၢ်န့ၣ်လီၤ. ဒီးလၢတၢ်ဂ့ၢ်န့ၣ်အဃိသတးဒီး အဝဲန့ၣ်န့ၣ် ပှၤလဲၤခးအီၤနီၤ, လၢပှၤလဲၤခးအီၤအဃိသတးဒီး တထံၣ်လၢပှၤကွဲးဒၣ်တဂၤ ကွဲးဝဲဒၣ်လၢ ကွဲးဒၣ်ဒီးပာ်ကမၣ်တၢ်ဒီးတမ့ၢ်ဘၣ်, ဒီးပာ်ကမၣ်တၢ်အံၤ အဝဲကွဲးဒၣ်တဲဒၣ်လၢ တၢ်လၢ KNU KNLA န့ၣ် မ့ၢ်ဝဲဒၣ် KNU KNLA PDF န့ၣ် ပှၤပိာ်ဝဲဒၣ်ဒီးစိအခံ ဒီးမ့ၢ်လၢဘူၣ်ဘံၣ်တခီန့ၣ် မ့ၢ်ဝဲဒၣ် ပှၤပိာ်ဝဲဒၣ်မ့ၢ်အီၤလဲၤခံန့ၣ်လီၤ. ဒီးပှၤခံဖုလၢာ်ဃီန့ၣ် မ့ၢ်ဝဲဒၣ် ပှၤမၤန့ၢ်ပယီၤတၢ်မၤလီၤ ကွဲးဝဲဒၣ်ဒ်န့ၣ်. နီၢ်နီၢ်ဃီန့ၣ် ထဲန့ၣ်ပတီၢ်ဃီဒုးတမ့ၢ်အီၤမး နာ်က့ဃီဒီး အဝဲပှၤကဘၣ်သိသးအီၤလီၤတံၢ်လီၤဆဲး. တဘျီတခီၣ်န့ၣ် လၢအဝဲကွဲးဒၣ်လၢ ပှၤအိၣ်ဝဲဒၣ်လၢစ့ပနးဖီလာ်မး, ပှၤအိၣ်ဝဲဒၣ်လၢ ပယီၤသုးမီၤစိရိၤအခီၣ်ဖံးအဖီလာ်, သ့ၣ်တဖၣ်ဒီး အဝဲန့ၣ်န့ၣ် မ့ၢ်ဒၣ်တၢ်တခါလၢ တၢ်လီၤဘၣ်ယိၣ်လၢအဂီၢ်န့ၣ်လီၤ. ဒီးပကွၢ်က့ၤဘူၣ်ဘံၣ်န့ၣ် စးထီၣ်လၢ တၢ်ကဲထီၣ်အသးဝံၤန့ၣ်ဒီး အဝဲန့ၣ်န့ၣ် တဆီတဆီတဆီန့ၣ် တဒိကနၣ်လိာ်သးဘၣ်သ့ၣ်နီၤ, တဒိကနၣ်တၢ်တီခိၣ်ရိၣ်မဲဘၣ်ဒီး တဒိကနၣ်ပှၤဂုၤပှၤဂၤစ့ၢ်ကီးဘၣ်. အဝဲကနၣ်ဒၣ်အသီခါတဂၤလီၤမး. လၢသီခါအဂၤန့ၣ် တကနၣ်ဃုာ်နီတဂၤ. အဃိသတးန့ၣ် မ့ၢ်တၢ်လၢအလီၤကမၢကမၣ်ဒိၣ်မး. တၢ်လၢနမၤသကိးနကဲထံခိၣ်ကီၢ်နၢ် နကဲပှၤဘၣ်မူဘၣ်ဒါန့ၣ် နကဘၣ်ပာ်ဖှိၣ်မၤသကိးဒီးသီဘံၣ်သီခါဒ်မ့ၢ်, နကဘၣ်ပာ်ဖှိၣ်မၤသကိးဒီးနမူသကိးဒ်မ့ၢ်, ကဘၣ်ပာ်ဖှိၣ်ဒီးသူၣ်ဒူသူၣ်မှံဒ်မ့ၢ်. အဃိသတးန့ၣ် နဘၣ်ကွၢ်တၢ်အိၣ်သးဝံၤဒီး နဘၣ်လဲၤသကိးမးနီၤ. အဝဲတဟါန့ၣ် ပှၤဒိၣ်စိန့ၣ်အိၣ်ဒၣ်ဝဲသီခါ ဘီဒီမုၢ်တဂၤလီၤ. မ့မ့ၢ်ပှၤဂုၤပှၤဂၤန့ၣ် တကနၣ်ဃုာ်လၢနီတပူၤဘၣ်မးနီၤ. အဝဲန့ၣ်မ့ၢ်တၢ်တခါလၢ ပကြၢးသ့ၣ်ညါ ပကြၢးပာ်သူၣ်ပာ်သးန့ၣ်လီၤ. ဒီးဒ်န့ၣ်အသိးန့ၣ် ဖဲ တၢ်ဒုးတၢ်ယၤခဲအံၤန့ၣ် မ့ၢ်ကွၢ်က့ၤလၢအဝဲန့ၣ်န့ၣ် ပကတဲပံၤမးနီၤ, ပံၤ ဘီခီ ကျဲဒုးပှၤလဲၤလၢ အိၣ်လၢဝ့ၢ်တကိး ဟဲထီၣ်ဘၣ်ဆူပံၤ ဘီခီ အိၣ်ဖှိၣ် အဝဲန့ၣ်စံကိ ကျဲမုၢ်လၢဟဲထီၣ်လၢပကတဲ ဟးထီၣ်လၢဝ့ၢ်တကိး ဒီးဟဲထီၣ်ဝဲဒၣ်လၢ ပကတဲပျ့ၤလိာ်ကျိသ့ၣ်နီၤ, ပျ့ၤလိာ်ကျိအမုၢ်ထီၣ် ဒုးပှၤလၢအလဲၤဘၣ်တဖၣ်ဒုးသ့ၣ်ညါဝဲလီၤမးနီၤ. ဒီးအဃိသတးန့ၣ်န့ၣ် ပယီၤအသုးလၢအဝဲဒၣ်ဒ်သိးသးယၤဝံၤဒံး ခယဲၣ်မ့ၢ်ဂ့ၤ, ဒီးအိၣ်ဖှိၣ်မ့ၢ်ဂ့ၤ, ဒီးပတဲလၢပံၤမ့ၢ်ဂ့ၤန့ၣ် သ့ၣ်တဖၣ်န့ၣ် ပယီၤန့ၣ် မဟါကိၣ်န့ၣ် ကထိသုးကျိၤအဆၢကတီၢ်န့ၣ် အဝဲဃုထၢထီၣ်အပှၤဒီဒူၣ်ညါမး. နာ်က့န့ၣ် PDF န့ၣ် အဝဲမၤတၢ်ဖးသ့ၣ်ညါ အဝဲခိးယွ့ဝဲဒၣ်မးနီၤ, ခိးယွ့ခိးယွ့ဝဲဒၣ်, ပယီၤသ့ၣ်တဖၣ်န့ၣ် ခိးယွ့ဝဲဒၣ် လီၤတံၢ်လီၤဆဲးဒီးခိးယွ့ဝဲဒၣ် တၢ်လီၢ်တၢ်ကျဲသ့ၣ်တဖၣ်မးနီၤ, ခိးယွ့ဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ် ကနၣ်လီၤ. ခိးယွ့ဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ် ကနၣ်အဃိသတးဒီး ပယီၤသုးန့ၣ် သံဝဲဒၣ်သုးခိၣ်န့ၣ် အဝဲပကတဲလၢ အသံဝဲဒၣ်န့ၣ် သၢဂၤလွံၢ်ဂၤညါမးနီၤ, ပာ်ဖျါဝဲဒၣ်လၢ ဒုရဲမှူး တဂၤ လၢသးယၤဝံၤဒံး ဒီးအဝဲပယီၤ အုပ်ချုပ်ရေးမှူး ပကတဲဒ်သိးအဝဲ တပ်ရင်းမှူး အုပ်ချုပ်ရေးမှူး အပတီၢ်သ့နီၤ, အဝဲန့ၣ်န့ၣ် ပကတဲဘၣ်ကျါန့ၣ် ဗိုလ်မှူးလဲလဲလီၤမး, အဝဲန့ၣ်လၢအိၣ်ဖှိၣ်န့ၣ်တဂၤ, ဒီးလၢအဝဲန့ၣ်န့ၣ် ပကတဲပံၤန့ၣ်တဂၤ, ဒီးအခိၣ်အနၢ်န့ၣ်လဲၤဝဲဒၣ် တဘျုးဂၤညါ ဒီးဖဲခိၣ်နၢ်ဖးဒိၣ် ပယီၤခိၣ်နၢ်ဖးဒိၣ်သ့ၣ်တဖၣ်န့ၣ် လဲၤဝံၤအလီၢ်ခံန့ၣ် အဝဲသ့ၣ်တဖၣ်န့ၣ် ဆှၢအါထီၣ်ဝဲဒၣ်ပှၤဒီဒူၣ်ဒီထၢ, ဆှၢအါထီၣ်ဝဲဒၣ်ပှၤဂီၢ်မုၢ်ဂီၢ်ပၤ လၢအမ့ၢ်ဝဲဒၣ် ပကတဲထီၣ်လၢဝ့ၢ်တကိးတနီၤ, ဒီးဟူးဂဲၤဖဲန့ၣ်တနီၤ ဘၣ်နီၤ, ဒီးဟူးဂဲၤဖဲန့ၣ်န့ၣ် အဝဲကဲထီၣ်တၢ်ကီတၢ်ခဲဒ်လဲၣ်န့ၣ် ပယီၤသ့ၣ်တဖၣ်န့ၣ် ခဲအံၤန့ၣ် ဟဲပတီၢ်တုၤလၢဒွးဒၣ်လၢ တၢ်လၢ ခီပညီဒုး တၢ်တဘိဒီးမုၢ်ထီၣ်န့ၣ် တၢ်တဘိဒီးမုၢ်နံၤန့ၣ် လၢအလဲၤဘဲ ခီပညီန့ၣ် ပကတဲလၢ အလဲၤဘဲမးနီၤ, လၢတၢ်ခၢၣ်သးလီၤ. နာ်က့န့ၣ် ပှၤဆ့ဆီမန့ၢ်ဘၣ်ဖဲ တဘၢဘၢညါန့ၣ် ကဲထီၣ်တၢ်ကီတၢ်ခဲလီၤန့ၣ် အဝဲတၢ်ဘၣ်ယိၣ်ထီၣ်ဒ်န့ၣ် အဃိသတးန့ၣ် အဝဲဆှၢထီၣ်ဝဲဒၣ် ပယီၤအသုးန့ၣ် ဒိၣ်ဒိၣ်မုၢ်မုၢ်မးနီၤ, ဆှၢထီၣ်ဝဲဒၣ်သုးအါဂီၢ်ဒီးဆှၢဃုာ်ဒီး အဝဲန့ၣ်သးယဲၢ်ကါတဲကါသ့ၣ်တဖၣ်န့ၣ်လီၤန့ၣ် အဝဲတၢ်ကစီၣ်ဟးထီၣ်ဝဲဒၣ်န့ၣ်လီၤ. ဒီးလၢဆှၢထီၣ်ဝဲဒၣ်န့ၣ်အဃိသတးဒီး ပယီၤအသုးန့ၣ် ပျၢ်ဝဲဒၣ်တဖှဲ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 ဝံၤဒီး ခးတယိၤဝဲဒၣ်ကျိဒိၣ်ကျိဖှိ, ခးတယိၤဝဲဒၣ်ကျိသ့ၣ်တဖၣ်န့ၣ် တၢ်ကစီၣ်တၢ်ကွဲးလီၤအီၤန့ၣ်လီၤ. အဝဲန့ၣ်မ့ၢ်ဒၣ်တၢ်ကစီၣ်တခါ စ့ၢ်ကီးလၢယအဲၣ်ဒိးတဲဖျါန့ၢ်ပုၢ်ဝဲၢ်လီၤ. လဲၤကွၢ်ဖဲခ့သံအပူၤန့ၣ်အိၣ်ခဲလၢာ်လီၤ. အဝဲန့ၣ် ခေတ်သစ် Media တၢ်ကစီၣ်လီၤ. ဒီးဆူညါတခါ အဝဲဖါတံၢ် Trump နၤဧၢ, ဒီး အဝဲအံၣ်စရ့လးဒီးအံၣ်ရၣ်နၤဧၢ, အဝဲန့ၣ်မ့ၢ်တၢ်တခါလၢအလီၤစ့ဝံၤစါဖးဒိၣ်ညါ, Trump ဃီဒုး ပာ်လီၤသးလၢပှၤ ပကတဲပှၤအိၣ်ဒီးတၢ်စိတၢ်ကမီၤ, ပှၤအိၣ်ဒီး အဝဲန့ၣ် ပကတဲလဲၣ် တၢ်စုကဝဲၤလၢပှဲၤ, ပှၤအိၣ်ဒီး power ပကတဲပှၤအိၣ်ဒီးတၢ်သ့တၢ်ဘၣ်ဒ်သိး IT မ့ၢ်ဂ့ၤ ဒ်သိးလၢ တၢ်ဒုးတၢ်ယၤ skill မ့ၢ်ဂ့ၤန့ၣ် အိၣ်ပာ်လၢလၢပှဲၤပှဲၤခဲလၢာ်လီၤမ့ၢ်နီၤ. အဃိသတးန့ၣ်ဒီး nuclear နာ်က့န့ၣ် နမ့ၢ်ကွၢ်က့ၤလၢဟီၣ်ခိၣ်ချၢန့ၣ် ပှၤလၢအပဲာ်ဆဲးန့ၣ် အါကတၢၢ်ဒၣ် အမဲရကၤဒီး Russia လီၤ. ယိၤအဝဲန့ၣ်န့ၣ် မ့မ့ၢ်လၢ တရူးသ့ၣ် India သ့ၣ်န့ၣ် အတၢ်စှၤဒံး, အတၢ်စှၤဒံး, ဒီးလၢ တၢ်ဂ့ၢ်န့ၣ်အဃိသတးန့ၣ်န့ၣ် ဘၣ်ဃးတၢ်ဂ့ၢ်ဝဲန့ၣ်ဒီး ဒ်သိးလၢအဝဲန့ၣ်န့ၣ် အံၣ်စရ့လးန့ၣ် ခးဝဲဒၣ် Iran မဟါကိၣ်န့ၣ် တဝီခံဝီ ဝံၤဒီး အဝဲန့ၣ်န့ၣ် ပသ့ၣ်ညါလၢ အ nuclear တၢ်လီၢ်တၢ်ကျဲသ့ၣ်တဖၣ်န့ၣ် ဘၣ်ဟးဂီၤဝဲဒၣ်ဒိၣ်ဒိၣ်မုၢ်မုၢ်လီၤ. တုၤလၢအဘၣ်ဟးဂီၤဝဲဒၣ်ဒိၣ်ဒိၣ်မုၢ်မုၢ်န့ၣ် Trump န့ၣ် အဝဲ စံးဝဲဒၣ်လၢ ခီပညီ Trump မ့ၢ်နီၤ, Trump န့ၣ်စံးဝဲဒၣ် ဟ့ၣ်ဝဲဒၣ် message လိၤလိၤဆူအဝဲန့ၣ်န့ၣ် Iran အပှၤဘၣ်မူဘၣ်ဒါဒီး အပှၤခိၣ်ပှၤနၢ်သ့ၣ်တဖၣ်န့ၣ်အအိၣ်သၢ ဟ့ၣ်ဝဲဒၣ်ဒီးတဲဝဲဒၣ်လၢ ခီပညီန့ၣ် နကြၢး ခီပညီ မ့ၢ်တဲလိၤလိၤဒီး သုကြၢးလၢသုဟ့ၣ်လီၤသုသး သုကြၢးရှု သုကြၢးတိၢ်ဃာ်လံမး ဒ်သိးတၢ်မုာ်တၢ်ခုၣ်ကအိၣ်ထီၣ်အဂီၢ်န့ၣ် သုကြၢးတိၢ်ဃာ်လံ သုကြၢးမၤသကိးတၢ်လံ သုကြၢး ဒ်အံၤဒ်ဘၣ်မးနီၤ. ဘၣ်ဆၣ်ဒီး မ့မ့ၢ်လၢ အိၣ်တသီဝံၤအလီၢ်ခံန့ၣ် အဝဲလၢ Iran တၢ်ဘူၣ်တၢ်ဘါဝဲၤကျိၤခိၣ်တဂၤ လၢအခးဆူၣ်ထီၣ်လီၤပျံၤလီၤပိာ်တဂၤန့ၣ် အဝဲက့ၤတဲဖျါထီၣ်က့ၤဝဲဒၣ် ဘၣ်ဃးလၢ Trump အတၢ်ဃ့ဒီးန့ၣ် တဲဝဲဒၣ်န့ၣ်ရှဲလီၤ. ခီပညီဒုး Iran န့ၣ် တမ့ၢ်ထံကီၢ်တဘ့ၣ်လၢအခီပညီန့ၣ် ကဘၣ်ဟးဟ့ၣ်လီၤအသးယဲန့ၣ်ဘၣ်မးနီၤ. အဃိသတးန့ၣ်ဒီး အမဲရကၤန့ၣ် ကတဲပျံၤတဲဖုးဝဲဒၣ် လၢကတဲဒၣ် ငြိမ်းချမ်းရေး အဂီၢ်, ဘၣ်ဆၣ်နာ်တၢ်ဆီၣ်တံၢ်ဝဲအံၤန့ၣ် သးတတူၢ်လိာ်ဘၣ်မး အဝဲတဲဝဲဒၣ်ဒ်န့ၣ်. ဒီးတကးဒံးဘၣ်န့ၣ် တဲစ့ၢ်ကီးဝဲဒၣ်လၢတခါလၢ အမဲရကၤန့ၣ် မ့ၢ်ဒုးသးန့ၣ် တမ့ၢ်တၢ်ဂ့ၢ်ကီဘၣ်မး. နာ်က့န့ၣ် တၢ်လၢ အတထံၣ်ဘူးဝဲတၢ်ကဟးဂူာ်ဟးဂီၤတၢ်ပိာ်ထွဲဒၣ်ခံန့ၣ် လၢအမဲရကၤတဆိကမိၣ်နီတဘျီဘၣ်န့ၣ် အဝဲန့ၣ် သးကမၤပျဲအီၤမးနီၤ. မၤဒ်န့ၣ်အဃိသတးဒီး အမဲရကၤနာ်က့ ကနၣ်ထံထီၣ်တၢ်သ့နီၤ. အဃိသတးန့ၣ်ဒီးမ့ၢ်တၢ်တခါလၢ အဝဲသ့ၣ်အီၤကမၤဒ်လဲၣ်ဒ်လဲၣ်ဒုးတသ့ၣ်ညါအီၤမးနီၤ. ပှၤဝဲန့ၣ်န့ၣ် တဂၤဃီလၢအဝဲန့ၣ် အံၣ်စရ့လး အဲၣ်ဒိးမၤသံအီၤန့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါအီၤစ့ၢ်ကီးန့ၣ်လီၤ. အခီပညီမ့ၢ်တဲလိၤလိၤဒ် Iran အတၢ်ဘူၣ်တၢ်ဘါဝဲၤကျိၤခိၣ်တဂၤန့ၣ်ဒီး မ့ၢ်တဲညီလိၤလိၤဒီး အဝဲတပျံၤဝဲဒၣ် အမဲရကၤနီတကဲးဘၣ်, ဒီးတပျံၤဝဲဒၣ်အံၣ်စရ့လးနီတကဲးဘၣ် န့ၣ်လီၤန့ၣ် တၢ်ကစီၣ်ဟးထီၣ်စ့ၢ်ကီးတခါန့ၣ်လီၤ. ဒီးတၢ်ကစီၣ်အဂၤတခါစ့ၢ်ကီးန့ၣ် လၢ Iran ခးဝဲဒၣ်အံၣ်စရ့လးအဃိသတးန့ၣ် အံၣ်စရ့လးနာ်က့န့ၣ် တဲဝဲဒၣ်လၢအ radar မၤတၢ်န့ၣ် ခီပညီ တၢ်ဖျၢၣ်လၢအကထိကထိယဲၢ် တဖျၢၣ်န့ၣ် ကလီၤလၢဝဲဒၣ် dollar န့ၣ် 3 ကလီၢ်ဘျဲၣ်, တဖျၢၣ်န့ၣ် 3 ကလီၢ်ဘျဲၣ်, ဒီးတနံၤတနံၤန့ၣ် ဘၣ်ခးလၢကယၤလၢကထိ, အဃိသတးဒီး နမၤကကိးထီၣ်ယၤန့ၣ် အဝဲန့ၣ်မ့ၢ်တၢ်တခါလၢ အလီၤဆိကမိၣ်, ဒီးတကးဒံးဘၣ်န့ၣ်က့န့ၣ် Russia အံၣ်စရ့လးန့ၣ် အဝဲဖဲမဟါန့ၣ် တၢ်ကစီၣ်ဟးထီၣ်ဝဲဒၣ်လၢအဝဲသ့ၣ်တဖၣ် ထုးထီၣ်ဝဲဒၣ် ခီပညီထုးထီၣ်ဝဲဒၣ် တၢ်ကစီၣ် ခီပညီထုးထီၣ်ဝဲဒၣ် ပကညီ device လၢအသီတခါလံ အဝဲသ့ၣ်တဖၣ်ကမၤတၢ်အဂီၢ်န့ၣ်လီၤ. အဃိသတးဒီး မ့ၢ်မၤတုၤလဲၣ်တမၤတုၤလဲၣ်ဒုးသ့ၣ်ညါ အဝဲသ့ၣ်ပှၤကွဲးလီၤဒ်န့ၣ်, ဘၣ်ဆၣ်ဒီးတၢ်လၢအလီၤစ့ဝံၤစါတခါ ယထံၣ်ဝဲဒၣ်လၢပှၤက့ၤသူသးဝဲဒီးပှၤ translate ဝဲဒၣ်လၢ ပယီၤကျိာ်န့ၣ်လီၤ. အဝဲကွဲးဒၣ်ဒ်လဲၣ်န့ၣ် တၢ်လၢအဝဲန့ၣ်န့ၣ် ခဲအံၤန့ၣ် တၢ်ဘူၣ်တၢ်ဘါအခိၣ်လၢ Iran တဂၤန့ၣ် မုၢ်တနံၤန့ၣ် ကလီၤဂာ်ဝဲဒၣ်လၢ Saddam Hussein လီၤ. မုၢ်တနံၤန့ၣ် ကလီၤဂာ်ဝဲဒၣ်လၢ Saddam Hussein လီၤ. Saddam Hussein ဖဲလၢအဝဲန့ၣ်န့ၣ် ပှၤဒုးဝဲဒၣ် တၢ်ဘီအန့ၣ်ဝဲန့ၣ် ပကတဲလဲၣ် mobile graphic အဆၢကတီၢ်အခါန့ၣ် အဝဲစ့ၢ်ကီးဝဲဒၣ်အမဲရကၤပျးလီၤ. အမဲရကၤဒီး ယမ့ၢ်မၤနၤဒီး နကဘၣ်တူၢ်ဘၣ်ကါအံၤကါအံၤ, နမ့ၢ်မၤဒီး ယကမၤနၤကါအံၤကအံၤ, အဝဲစ့ၢ်ကီးလၢကနၣ်လီၤ. ဘၣ်ဆၣ်သနာ်က့ဟီန့ၣ် အဝဲခီဖျိလၢ အဝဲသ့ၣ်တဖၣ်အီၤဒီး တၢ်ဂံၢ်တၢ်ဘါမ့ၢ်တအိၣ်ထဲန့ၣ် ဘၣ်ဆၣ်သနာ်က့န့ၣ် အဝဲသ့ၣ်တဖၣ်န့ၣ် ခီဖျိလၢနာ်ဝဲဒၣ် အဝဲန့ၣ် Russia, နာ်ဝဲဒၣ်တရူး, နာ်ဝဲဒၣ် Korea လၢလၢပှဲၤပှဲၤအဃိသတးဒီး North Korea လၢလၢပှဲၤပှဲၤအဃိသတးဒီး အဝဲန့ၣ်ဒီး မ့ၢ်တၢ်တခါလၢအဘူၣ်တၢ်န့ၣ် မ့ၢ်တဲတၢ်ကတိၤလၢ ခဲအံၤနာ်က့န့ၣ် နမ့ၢ်ကွၢ်က့ၤလၢအဝဲန့ၣ်န့ၣ် Iran အတၢ်ဘူၣ်တၢ်ဘါခိၣ်ကျၢၢ်တဂၤန့ၣ် အဝဲစ့ၢ်ကီးအမဲရကၤပျးလီၤ. အဃိသတးန့ၣ်ဒီး ယဆိကမိၣ်သးလၢကနၣ်ဝဲဒၣ်လၢ Russia ဒီးတရူးကမၤစၢၤအီၤလီၤ. ဘၣ်ဆၣ်ဒီးမၤဒုးတမၤဒုးပတသ့ၣ်ညါမး, မၤတမၤဒုးပတသ့ၣ်ညါမး, မၤဝဲသ့ၣ်တဖၣ်အံၤဒီးအသးက့တမၤက့အိၣ်ကလဲၣ်န့ၣ် မတၤတဂၤမးသ့ၣ်ညါဘၣ်. လၢတၢ်ဂ့ၢ်တခါအံၤအဃိသတးန့ၣ်ဒီး မ့ၢ်တၢ်တခါလၢအလီၤသ့ဝံၤစါဒိၣ်မးမ့ၢ်နီၤ. အဃိသတးန့ၣ်ဒီး တၢ်မူအိၣ်ဒုးဆိကမိၣ်သး အံၣ်စရ့လးမၤသ့အီၤမနုၤန့ၣ်ဒုးကဘၣ်မၤဝဲသ့, တၢ်မၤဝဲဒုးမ့ၢ်လၢတအိၣ်ဘၣ်အဃိသတးနီၤ. အဝဲန့ၣ်မ့ၢ်တၢ်တခါလၢနဘၣ်ဆိကမိၣ် အတၢ်မူအိၣ်ဒုးကဘၣ်မၤတၢ်ဃီ, နာ်က့ဟီန့ၣ် အဲၣ်ဒိးတဲဒၣ်လၢအမဲရကၤမနုၤလီၤဒီး ဘၣ်သ့ၣ်လၢ Ukraine ပကတဲလၢ sorry အမဲရကၤမနုၤလီၤအဖုဒီး Russia ဒီးတရူးကနုာ်လီၤဘၣ်ဖုဒီး တၢ်ကမၤစၢၤအီၤန့ၣ် အဝဲမ့ၢ်တၢ်တခါလၢအလီၤသ့ဝံၤစါဒိၣ်မးန့ၣ်လီၤ. ဘၣ်ဆၣ်ဒီးမ့မ့ၢ်လၢပှၤကွဲးဒီးတခီန့ၣ် တဲဒၣ်မုၢ်တနံၤန့ၣ် ဘၣ်သ့ၣ်သ့ၣ်လၢ တၢ်ဘူၣ်တၢ်ဘါကီဆီၣ်တဂၤန့ၣ် ကသံဝဲဒၣ်ဒ်သိး Saddam Hussein ဒီးဘၣ်သ့ၣ်လၢတၢ်ကစၢၢ်ဃာ်လၢပျံၤ တၢ်ကစၢၢ်သံကွံာ်လၢပျံၤန့ၣ်လီၤ. န့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်တနီၤလီၤ. တၢ်လီၢ်ခံကတၢၢ်တခါယအဲၣ်ဒိးတဲလဲၣ်န့ၣ် တၢ်ကစီၣ်တခါအံၤ အဝဲ Russia အ နိုင်ငံခြားရေးဝန်ကြီး မ့ၢ်နီၤ ထံဂုၤကီၢ်ဂၤကိတိာ်ခိၣ်ချၢၣ်န့ၣ် တဲဝဲဒၣ်ဒ်လဲၣ်န့ၣ် အဝဲဘၣ်ဃးလၢအံၣ်စရ့လး အတၢ်လဲၤဒုးဝဲဒၣ် Iran ဘျီညါဝဲန့ၣ် တမ့ၢ်တၢ်လၢအဘၣ်ဘၣ်မး, မ့ၢ်တၢ်လၢအကမၣ်ဖးဒိၣ်လီၤ. ဘၣ်မနုၤအဃိမ့ၢ်တၢ်လၢအကမၣ်ဖးဒိၣ်လဲၣ်န့ၣ် အဝဲ မ့ၢ်ဝဲဒၣ်တၢ်တခါလၢ အဝဲသ့ၣ်တဖၣ် တတဲလၢတၢ်မုာ်တၢ်ခုၣ်အဂီၢ်, တတဲလၢတၢ်ဃူတၢ်ဖိးအဂီၢ်ဘၣ်. နီၢ်နီၢ်ဒီး ကဘၣ်တဲသကိးလၢတၢ်ဃူတၢ်ဖိး, ကဘၣ်တဲသကိးလၢတၢ်အဲၣ်တၢ်ကွံအဂီၢ်လီၤန့ၣ် အဝဲတဲဝဲဒၣ်ဒ်န့ၣ် ခီပညီန့ၣ် Iran အံၣ်စရ့လးလဲၤဒုးတၢ်န့ၣ် ခီပညီန့ၣ် ကမၣ်ဖးဒိၣ်လံ အဝဲတဲဒ်န့ၣ်. ဘၣ်ဆၣ်ဒီး ဒ်န့ၣ်အသိးဒီး အံၣ်စရ့လးန့ၣ်ဒုး ကက့ၤတဲအီၤဒီး နလဲၤဒုး Iran ဒုး နလဲၤဒုး Ukraine ဒုး ကမၣ်ဖးဒိၣ်လီၤ. အဝဲသ့ၣ်တဖၣ်ဒုးတဲလိာ်အသးန့ၣ်ကတဆါဘၣ်နီၤ. နာ်က့န့ၣ် ခဲအံၤန့ၣ် လီၤစ့ဝံၤစါတခါလၢ အမဲရကၤန့ၣ် ကနုာ်လီၤတနုာ်လီၤန့ၣ် တၢ်ကစီၣ်ပာ်ဖျါလၢ Trump န့ၣ် ကစံးဆါဝဲ ဒီးအဝဲန့ၣ်န့ၣ် ကနုာ်လီၤလိၤလိၤ တနုာ်လီၤလိၤလိၤ အဲဒ်န့ၣ်ဆါမ့ၢ် အဃိသတးဒီးကဲထီၣ်ဝဲဒၣ် တၢ်တခါလၢယၤတ့ယၤတ့ယါန့ၣ် ဘၣ်ဆၣ်ဒီး ဖဲပှၤလုၢ်အီၣ်ဖိ G7 အဆၢကတီၢ်န့ၣ် အဝဲထံဂုၤကီၢ်ဂၤသ့ၣ်တဖၣ်ဒုး ပာ်ဖှိၣ်မၤသကိးတၢ်ဒီး တဲသကိးစ့ၢ်ကီးဒီး အဝဲန့ၣ်န့ၣ် Ukraine ကီၢ်ခိၣ်လၢအမ့ၢ်ဝဲဒၣ် Zelenskyy စ့ၢ်ကီးန့ၣ်အိၣ် ဘၣ်ဆၣ်နာ်ဟ့ မ့မ့ၢ်လၢ party Trump ဒုး တစ့ဝံၤစါဝဲဒၣ် Zelenskyy ဘၣ်န့ၣ်ရှ့ အဝဲန့ၣ်န့ၣ် လဲၤဒံးအကစၢ်ကျိၤလီၤ. ခီပညီန့ၣ် စ့ဝံၤစါလၢ Middle East အမ့ၢ်တၢ်မနုၤဒ်န့ၣ်ဆါမ့ၢ် ဘၣ်ဆၣ်ဒီးဒ်လဲၣ်ဂ့ၤ ဒ်လဲၣ်ဂ့ၤ တမံၤဂ့ၤတမံၤဂ့ၤခီန့ၣ် တၢ်လၢပကဘၣ်ဆိကမိၣ်န့ၣ် မ့ၢ် party Trump မ့ၢ် အဝဲ အစံးဘီယံၤကအိၣ်ဒိၣ်လၢအဝဲ Middle East ဒုးပတသ့ၣ်ညါဘၣ်နီၤ. ဂ့ၤယါတဘၣ်ဘၣ် အဝဲန့ၣ် တဟဲနုာ်ဟီဒုးကအိၣ်လီၤ အဝဲသ့ၣ်ဟီဒုး ဒ်န့ၣ် အဃိသတးဒီး ဒ်လဲၣ်လီၤကနုာ် ခိးကီၢ်လၢ်သူမ့ၢ်ညါတဆၢသ့ၣ်နီၤ အဝဲသ့ၣ်တဖၣ်ဒုးဂဲၤဘၣ်လီၤ. အဃိသတးန့ၣ် ပှဲၤမုၢ်ကံပှဲၤမုၢ်ကီဒုး သံတကိးယၤ ဟီၣ်ခိၣ်တၢ်ဒုးသၢဘျီတဘျီမုၢ်အိၣ်ဒုး ပသံတကိးယၤနီၤ သံတကိးဒုးမုာ်ဂၤသၢ မုာ်တမုာ်ဒုးသ့ၣ်ညါဘၣ် ဒီးဘၣ်သံလီၤ. တဲဂၤကပှဲၤနီၤ မ်သုအိၣ်ဆူၣ်အိၣ်ချ့ကိးဂၤဒဲးတက့ၢ်. တၢ်ဘျုး.